ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤန့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါနီၤ လၢယကဟဲတဲပၠးဂ့ၤတံၤသကိးသ့ၣ်တဖၣ်. တၢ်ကစီၣ်တခါအံၤန့ၣ်နီၤ ဘၣ်စံးဘျုးဆိဝဲဒၣ် ဒ့ခွါတဂၤနီၤ ပသ့ၣ်ညါမံၤလၢမူဆိပျုၢ်နီၤ, ဘၣ်ဆၣ်ဒီးလၢ Facebook န့ၣ်ဒီး ပကိးမံၤလၢစီၤသွံၣ်ဘှဲနီၤ, အဝဲဒၣ်ယထံၣ်အဝဲရၤလီၤတၢ်ကစီၣ်တခါအံၤ အဃိသတးဒီးန့ၣ်ဒီး ယတဲအီၤပှၤတၢ်ကစီၣ်တခါမ့ၢ်အိၣ်န့ၣ် ဟ့ၣ်ခီဟ့ၣ်နီၤလီၤကွၢ်ယၤက့ၢ်နီၤ, ဒီးအဝဲဒၣ်နၢ်လိက့ၢ်နီၤ ကွဲးလီၤန့ၢ်ဝဲဒၣ်ယၤလၢအစုလီၢ်န့ၣ် ဖးထီညါနီၤ, အဃိသတးဒီးန့ၣ်ဒီး ယကဟံးန့ၢ်ညီထဲတနီၤလီၤ. ထဲတနီၤလၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်စံးဘျုးဘၣ်အီၤဒိၣ်မးနီၤ လၢအဝဲဖဲယဃ့ထီၣ်တၢ်ကစီၣ်တဘျီလၢ်လၢ်သနာ်က့န့ၣ်ဒီး အဝဲတဝံခိၣ်ဒိၣ်ခံဃၢနီတဘျီဘၣ်နီၤ မၤန့ၢ်ယၤထီဘိန့ၣ်လီၤ. ကဲ, တၢ်ကစီၣ်လၢအဝဲကွဲးန့ၢ်ယၤန့ၣ်နီၤ ဟံးန့ၢ်ဝဲဒၣ်အခီၣ်ထံးခီၣ်ဘိနီၤ လၢ Than Lwin Time နီၤ လၢပယီၤအတၢ်ကစီၣ်သန့တခါ, တၢ်ကစီၣ်တခါအံၤန့ၣ်နီၤ အဝဲကွဲးလီၤဝဲဒၣ်ဒ်အံၤ တဲဝဲဒၣ်လၢတနံၤအံၤ ဖဲ 13 2024 နီၤ ခီပညီဖဲမုၢ်နံၤဖဲတၢ်ကစီၣ်ကွဲးလီၤဝဲဒၣ်အမုၢ်နံၤအခါန့ၣ်နီၤ ဖဲ 13 2024 ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဒုးပှဲၤထီၣ်လွံၢ်သီတသီ စကခ ဒုးယၤလူၢ် သ့ၣ်ကါည့နီၤ ဒီး စကခ ခမရ 357 ခမရ 275 စခါတၢ်လီၢ်တဖၣ် KNLA ထီၣ်ခးကဒီးဝဲ, ဒီးဒ် စကခ မၢလီၤအါထီၣ်အသုးအသိး KNLA တကပၤနာ်က့ သုးရ့ၣ် 101 သုးက့နွံ ဟဲထီၣ်လူၤမၤစၢၤဝဲ KNLA သုးက့ဃု ဒီး PDF တဖၣ်စ့ၢ်ကီးန့ၣ်လီၤ. အဝဲဒၣ်တၢ်လၢယအဲၣ်ဒိးဒုးသ့ၣ်ညါနီၤ ဒီပုၢ်ဒီဝဲၢ်သ့ၣ်တဖၣ်အဒိၣ်ကတၢၢ်ဘၣ်မနုၤအဃိသတးလဲၣ်န့ၣ်နီၤ တၢ်လၢသုးက့နွံန့ၣ် ပမ့ၢ်တဲလိၤလိၤန့ၣ်ဒီး အါတက့ၢ်လၢပှၤပာ်ဒ့ၣ်ပာ်ကမၣ်သုဝဲသ့ၣ်တဖၣ် ဘၣ်ဆၣ်နာ်က့ဒီးလၢတၢ်ခူသူၣ်န့ၣ် ယဆိကမိၣ်လၢသုမ့ၢ်သ့ၣ်ညါဒီးသုတပာ်ဒ့ၣ်ပာ်ကမၣ်သုဝဲသ့ၣ်တဖၣ်ဘၣ်. ဘၣ်မနုၤအဃိသတးလဲၣ် တၢ်လၢတၢ်ဖံးတၢ်မၤလၢဒုးယၤတကပၤန့ၣ်နီၤ ပတဲဖျါတသ့ခဲလၢာ်ဘၣ်. ပမ့ၢ်တဲဖျါခဲလၢာ်ဘျီဒီး ယဆိကမိၣ်သးဒီး ပတၢ်ဘံၣ်တၢ်ဘၢဒုးကလီၤမၢ်ကွံာ်တအိၣ်န့ၢ်ပှၤဘၣ်လီၤ. အဃိသတးဒီးန့ၣ်ဒီး ဒ်သိးဒီး Than Lwin Time နီၤ အဝဲဒၣ်ပာ်ဖျါန့ၢ်ဝဲဒၣ် တၢ်ကစီၣ်တခါအံၤန့ၣ်နီၤ တဲဝဲဒၣ်လၢတၢ်ဒုးတၢ်ယၤနီၤ ဖဲသုးက့ဃုဟီၣ်ကဝီၤ ဒ်သိးဒီးပသ့ၣ်ညါဘၣ်အသိးအံၤန့ၣ်နီၤ လၢပယီၤတကပၤဒီး မၢလီၤအါထီၣ်အသုးသ့ၣ်တဖၣ်အါဂီၢ်ဂီၢ်ဒီး ပနၢ်ဟူစ့ၢ်ကီးလၢ အသုဝဲသ့ၣ်တဖၣ်ဆှၢဃီၤဝဲဒၣ်အသုးနီၤ လၢကဘီယူၤန့ၣ် သၢဘျီဘျီဖဲန့ၣ် လွံၢ်ဘျီဘျီဖဲန့ၣ်နီၤ တဘျီန့ၣ် ဘၣ်ယၤကဘီယူၤခံဘ့ၣ်သၢဘ့ၣ်ညါ နီၤ ဟဲဆှၢထီၣ်ဝဲဒၣ်ပှၤသ့ၣ်တဖၣ်န့ၣ် ရုရုရုကလာ် အဃိသတးဒီး လၢပဝဲဒၣ်တကပၤသနာ်က့ တဲဝဲဒၣ်တဘျီညါအံၤ နီၤ ဒ်တၢ်ကစီၣ်ပာ်ဖျါဝဲဒၣ်အသိးဒီး ယကတဲပၠးညီကန့ၣ်လီၤနီၤ တဲဝဲဒၣ်လၢသုးရ့ၣ် 101 နီၤ လၢသုးက့နွံတကပၤ နီၤ အဝဲအိၣ်ဒီးတၢ်စုလီၤဃုာ်လၢတၢ် လၢဒုးယၤတဘျီညါအံၤစ့ၢ်ကီးန့ၣ်လီၤ. မ့ၢ်မ့ၢ်ဧါတမ့ၢ်ဧါဒုးတဲတဘၣ်ဘၣ်နီၤ ဘၣ်ဆၣ်သနာ်က့ဒီး နီၤ ပယီၤအတၢ်ကစီၣ် Than Lwin Time ကွဲးလီၤဝဲဒၣ်ဒ်န့ၣ်န့ၣ်လီၤ. နီၢ်ကီၢ်န့ၣ်ဒုးတၢ်လီၢ်တတီၤအံၤ နီၤ ယလဲၤဘၣ်လီၤဂာ်ဘၣ်ယၤခံဘျီအညါက့ နီၤ သုးက့နွံသုးရ့ၣ် 101 အံၤန့ၣ် နီၤ ပှၤခိၣ်ပှၤနၢ်လၢညါလၢယလဲၤဘၣ်ကၠိန့ၣ်ဒုး သ့ၣ်ခိးသ့ၣ်ညါယၤကိးဂၤဒဲးလီၤ. နီၤ ပလဲၤဟ့ၣ်လီၤတၢ်မၤစၢၤလဲၤတုၤမိၢ်မိၢ်နီၢ်နီၢ် နီၤ လၢတၢ်ဖီခိၣ်န့ၣ် အဃိသတးဒီးန့ၣ်ဒီး ပထံၣ်ဘၣ်လၢပသိၣ်ဒူဖဲန့ၣ်သ့ၣ်တဖၣ် နီၤ မၤမူဒါလၢလၢပှဲၤပှဲၤလီၤ. နီၤ အဃိသတးဒီးန့ၣ် နီၤ တၢ်တဝီညါအံၤဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ နီၤ လၢဘၣ်တၢ်ကွဲးဖျါထီၣ်ဝဲဒၣ်ဒ်န့ၣ်အဃိသတးဒီး ပပာ်ကဖၢလၢ နီၤ ပသးလၢအသုဝဲသ့ၣ်တဖၣ် အအိၣ်စ့ၢ်ကီးန့ၣ်လီၤ. နီၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒီး နီၤ စကခ တပၤနာ်က့ ဒ်သိးအစခါ သုတလီၤတဂ့ၤအဂီၢ် ဂုာ်ကျဲးစၢးတြီဆၢဝဲ ကဘီယူၤစ့ၢ်ကီးခးလီၤတၢ် ဟဲတၢၤလီၤမ့ၣ်ပိၢ် နီၤ အဆၢတတဲာ်ဘၣ်အမဲာ်ညါ ခးဃီၤဝဲကျိဖးဒိၣ်ဂီၢ်မုၢ်ဂီၢ်ပၤလီၤ. အဝဲအံၤန့ၣ်လၢပယီၤတကပၤသနာ်က့ နီၤ အိၣ်တနံၤယလဲၤဟးဘၣ်လၢမဲၢ်ကုၢ်လူၤ နီၤ ဖဲန့ၣ်န့ၣ် ယိၤသဝီသးပှၢ် နီၤ ယလဲၤထံၣ်လိာ်သးဒီးလဲၤဆ့ၣ်နီၤအူကလံၤ နီၤ ဘၣ်ဃးဒီးတၢ်ဖံးတၢ်မၤဂ့ၢ်တခါ နီၤ အဝဲတဲဝဲဒၣ်စ့ၢ်ကီး တဲဝဲဒၣ်ပှၤလၢန့ၣ်တကပၤန့ၣ် သးနၢ်ဟူပှၤဟဲစံၣ်လၢအကထိညါ တဲဝဲ နီၤ သးဖိသးလံၤလၢသ့ၣ်ခိးသ့ၣ်ညါလိာ်သးလၢန့ၣ်တကပၤအိၣ်န့ၣ် တဲဝဲဒၣ်ပှၤဘၣ်ကီဘၣ်ခဲ နီၤ အိၣ်ရးမးခဲခါအံၤန့ၣ် နီၤ အဃိသတးဒီးန့ၣ် တၢ်ဒုးတၢ်ယၤန့ၣ် ကျိဖးဒိၣ်သီၣ်နီၢ်ဆိတုၤလၢမဲၢ်ကုၢ်ဒံး တဲဝဲ နီၤ လၢမုၢ်ခံမုၢ်နၤန့ၣ် အဝဲတဲပၠးဝဲဒၣ်ကန့ၣ်အဃိသတးဒီး ယကနၣ်ကနၣ်ဒီးအတၢ်န့ၣ်လိၤလိာ်သး နီၤ ဒီးအဝဲတၢ်ပာ်ဖျါလီၤ နီၤ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ခးဃီၤဝဲဒၣ် ကျိဖးဒိၣ်ဂီၢ်မုၢ်ဂီၢ်ပၤ ဒ်သိးဒီးကညီသုးပာ်ဖှိၣ်သ့ၣ်တဖၣ်သုတမၤန့ၢ်ကွံာ် နီၤ အသုဝဲသ့ၣ်တဖၣ်အတၢ်လီၢ်တဂ့ၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒ်န့ၣ်အသိး ဖဲတၢ်ဒုးကဲထီၣ်ဟီၣ်ကဝီၤ နီၤ သဝီဖိတဖၣ် လၢတသုးလီၢ်သုးကျဲ အခီပညီသုးလီၢ်သုးကျဲတချုးဘၣ်သ့ၣ်တဖၣ်န့ၣ် နီၤ အိၣ်ခူသူၣ်ဝဲဒၣ် လၢအဝဲသ့ၣ်အနီၢ်ကစၢ်ခူၣ်လီၤပာ်တၢ်ပူၤတဖၣ် တၢ်အိၣ်သးတဂ့ၤလၢ အသုဝဲသ့ၣ်တဖၣ်အဂီၢ်ဘၣ်အဃိ, ဖဲန့ၣ်န့ၣ်ဒီးတဲဝဲဒၣ်လၢ KNU KNLA ကညီသုးဒီးသုးပာ်ဖှိၣ်သ့ၣ်တဖၣ် ပှၤဘၣ်မူဘၣ်ဒါန့ၣ်ဒီး ဂုာ်ကျဲးစၢးဝဲဒၣ်လၢပှၤသ့ၣ်တဖၣ်န့ၣ်အဂီၢ်, ဂုာ်ကျဲးစၢးဝဲဒၣ် ဒ်သိးဒီးကဘျးစဲန့ၢ်ဝဲဒၣ် အဝဲသ့ၣ်တဖၣ် ခီပညီပှၤလၢအစံၣ်တၢ်ဒုးသ့ၣ်တဖၣ်ဒီးဟီၣ်ကဝီၤ ပှၤလၢအလူၤမၤစၢၤတၢ် ဖဲတၢ်ဒုးအဆၢကတီၢ်ခါသ့ၣ်တဖၣ် ဒ်သိးဒီးတၢ်ဖံးစၢၤမၤစၢၤသ့ၣ်တဖၣ်လဲၤကတုၤအဂီၢ်, ဒီးတဲဝဲဒၣ်ဖဲန့ၣ် ပှၤသ့ၣ်တဖၣ်န့ၣ် လဲၤမၤစၢၤက့ၤသဝီဖိ လၢသုးလီၢ်သုးကျဲတချုးဘၣ်သ့ၣ်တဖၣ်, ဒီး KNLA သုးသ့ၣ်တဖၣ်စ့ၢ်ကီး သုးန့ၢ်ကွံာ်ပှၤလၢသုးလီၢ်သုးကျဲတချုးဘၣ်သ့ၣ်တဖၣ် အတၢ်လီၢ်တၢ်ကျဲ ဆူပှၤလၢအလဲၤမၤစၢၤတၢ်အလီၢ်တုၤသ့ၣ်တဖၣ်, အဝဲအံၤ ပှၤလၢအမၤစၢၤတၢ်တဖၣ် ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်အဃိ ပသ့ၣ်ညါဘၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. မ့မ့ၢ်လၢ တၢ်ကစီၣ်လၢကွဲးဃာ်ဝဲဒၣ်လၢယတပာ်တဲပၠးဂုာ်တံၤသကိးဘၣ်သ့ၣ်တဖၣ်န့ၣ် ဘၣ်ဃးဒီးပှၤလၢအဟဲစံၣ် လၢရၤမတံလၢမၠၣ်ဝတံၤဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ပှၤကအိၣ်ဝဲဒၣ်အဂၤ 3000 ညါလံ တဲဝဲခဲခါအံၤန့ၣ် ပှၤစံၣ်တၢ်ဒုးန့ၣ် ဒီးကွဲးစ့ၢ်ကီးဝဲဒၣ်လၢတဲဝဲ ပှၤလၢအမၤစၢၤဝဲဒၣ်ပှၤလၢဟဲစံၣ်တၢ်ဒုးပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် မ့ၢ်ဒၣ်ပှၤဝ့ၢ်ဖိဖဲဖဲန့ၣ် ဒီးပှၤလၢ မၤသးအတၢ်အိၣ်သးဘၣ်ဂီၢ်တက့ၢ် ခီပညီပှၤလၢမၤသးဖံးအီၣ်မၤအီၣ်သ့သ့ၣ်တဖၣ် မ့ၢ်ပှၤလၢအံးထွဲကွၢ်ထွဲက့ၤဝဲဒၣ် ပှၤလၢဟဲစံၣ်တၢ်ဒုးဖဲန့ၣ်သ့ၣ်တဖၣ်လီၤ. တဲဝဲဒၣ်အါ မ့မ့ၢ်ပယီၤသုး ဒီးပှၤလၢပယီၤသုးပာ်ထီၣ်အီၤသ့ၣ်တဖၣ်န့ၣ် တဂၤမးတလဲၤလဲၤထီၣ်အကိာ်ဘၣ်, တဟ့ၣ်တၢ်မၤစၢၤလၢပှၤစံၣ်တၢ်ဒုးသ့ၣ်တဖၣ်အံၤ အဂီၢ်နီတဂၤဘၣ်. အဃိသတးဒီးအဝဲန့ၣ် ဒုးသ့ၣ်ညါပှၤလီၤ. အသုဝဲအပှၤသဝီဖိခီပညီ ပှၤသဝီဖိလၢအကဲပယီၤသ့ၣ်တဖၣ်န့ၣ် ထံၣ်လၢပဝဲဒၣ်ပဘၣ်ကီဘၣ်ခဲနာ်က့ တမ့ၢ်လၢကကွၢ်ဟုၣ်ကွၢ်စူၣ်ဝဲဒၣ်ဘၣ်. အကတၢၢ်န့ၣ် ပှၤလၢအမၤစၢၤက့ၤပှၤန့ၣ် မ့ၢ်ဒၣ်ပှၤလၢ အဖံးအီၣ်မၤအီၣ်ပှၤပတီၢ်မုၢ် ပှၤယၤသးဖိန့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲတၢ်ဒုးစးထီၣ်ဖဲ 7/3/2024 တုၤလၢခဲအံၤန့ၣ် စကခ ခမရ 355 ဒီးပၢၤကီၢ်လီၢ်စခါဒု တၢ်ရှဲဖျိးကွံာ်ဝဲလၢာ်လံ. အိၣ်တ့ၢ်က့ၤ ခမရ 357 275 ဒီးဒုးယၤလူၢ်န့ၣ်လီၤ. မ့မ့ၢ် ခမရ 356 တဖၣ်န့ၣ် ဃ့ၢ်ကွံာ်ခဲလၢာ်လံန့ၣ်လီၤ. တၢ်ကစီၣ်န့ၣ်ဒီး ယဟံးန့ၢ်တကုာ်ဖိလီၤ ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အလၢအလီၢ်ခံန့ၣ်ဒီး အဝဲပာ်ဖှိၣ်က့ၤဝဲဒၣ် ပယီၤသုးလၢဘၣ်တၢ်မၤန့ၢ်ကွံာ်အီၤသ့ၣ်တဖၣ် ဒီးအိၣ်တ့ၢ်ဒံးတၢ်ဒုးကဲထီၣ်ဒံးအဖၢမုၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် မ့ၢ်ဘၣ်ကွၢ်ကဒီးလၢ เอกเกียรติ แม่สอด န့ၣ် အဝဲ update လီၤကဒီးဝဲဒၣ်ဖဲတနံၤညါအံၤ ဖဲမုၢ်ဃ့ၢ်လီၤန့ၣ် ပှၤကျိဖးဒိၣ်သီၣ်ကဒီးကံကဲဒီးလံ တဲဝဲဒၣ်. အဃိသတးဒီးန့ၣ် ပတယာ်ဘၣ်လီၤ. အဝဲန့ၣ် ပယီၤဒုၣ်ဒါသ့ၣ်တဖၣ်ဟဲခးလီၤတၢ်ဒီးကဘီယူၤ ဒီးမ့ၣ်ပိၢ်လၢအဃၢ တနီၤနီၤဟဲ comment ယၤလၢ အဝဲဒၣ်လၢ YouTube ပူၤန့ၣ် တဲဝဲအပီ 500 နီၤ ကျိချံသ့ၣ်တဖၣ်န့ၣ် လီၤတဲာ်တထံၣ်န့ၣ် ကဲထီၣ်ညၣ်ကမါဖိတဖျၢၣ်. အဃိသတးဒီးန့ၣ် ဒ်သိးဒီးအသုဝဲသ့ၣ်တဖၣ် အတၢ်လီၢ်တၢ်ကျဲသုတဘၣ်တၢ်မၤန့ၢ်ကွံာ်အီၤလၢကညီသုးပာ်ဖှိၣ်တဂ့ၤန့ၣ် အသုဝဲသ့ၣ်တဖၣ် ဂုာ်ကျဲးစၢး ဂဲၤပျုၢ်ဂဲၤဆှးဝဲဒၣ် သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပဟ့ၣ်ဂံၢ်ဘါက့ၤ ပသုးမုၢ်သံၣ်ဘိသ့ၣ်တဖၣ် ပှၤလၢအလဲၤလူၤစၢၤ ပှၤလၢအလဲၤမၤစၢၤတၢ်ကိးနီၢ်ဂၤဒဲး ပဟ့ၣ်ဂံၢ်ဟ့ၣ်ဘါသုတပှၢ်ပှၢ်လီၤ. မ်သုကပူၤဒုၣ်ပူၤဒါ ပူၤဖျဲးဒီးတၢ်ဘၣ်ဒိ ပူၤဖျဲးဒီးတၢ်ဘၣ်ထံးကိးကလုာ်ဒဲး တၢ်စူၢ်တၢ်နာ်လၢသုနာ်အီၤသ့ၣ်တဖၣ်န့ၣ်ဒီး ကမၤပူၤမၤဖျဲးသု ကကဟုကယာ်သု ကပူၤဖျဲးဒီးတၢ်လၢအလီၤပျံၤလီၤဖုးခဲလၢာ်ခဲဆ့ ဒီးယနာ်တပှၢ်ပှၢ်လၢ အဝဲဒၣ်ပပှၤကလုာ်ပှၤကညီသ့ၣ်တဖၣ်ကိးဒံးနီၢ်ဂၤဒဲးလၢတၢ်သးတဖျၢၣ်ဃီ ကသ့ၣ်နီၣ်သု ကသ့ၣ်နီၣ်သု တဂၤလၢအတၢ်စူၢ်တၢ်နာ်ဒၣ်ဝဲ တဂၤလၢအတၢ်စူၢ်တၢ်နာ်ဒၣ်ဝဲ ကသ့ၣ်နီၣ်သုလၢတၢ်ထုကဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ် ဖုၣ်ကိာ်ဖိ လၢတဟါညါအံၤ လၢတံၤသကိး အဝဲဒ့ခွါ စီၤသွံၣ်ဘှဲ ပကိးလၢ မိၣ်ဆိပျုၢ် အဝဲဒၣ် ဆှၢန့ၢ်ယၤအကျါတခါန့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤတၢ်ကစီၣ်လၢဟံးန့ၢ် ဒီးဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.